ဒ်လဲၣ်ဂ့ၤ ကိးဒံနီၢ်ဂၤဒဲး တနံၤညါအံၤန့ၣ် လါ June 23 သီ 2022 မ့ၢ်ဝဲဒၣ် မ့ၢ်ဝဲဒၣ် Thursday မုၢ်လ့ဧိၤ ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယ message ဟဲနုာ်ဝဲဒၣ်တဲဒၣ်လၢ flight cancellation ကမၣ်လံကဒီးယၤ ဒီးပကလဲၤတၢ်က့ၤတၢ်ဒီးအဝဲ cancel ကဒီး ပ flight ဘၣ်ဒီးကမၤကလဲၣ်. ဖဲအံၤန့ၣ် ယ message ဟဲနုာ်ဝဲဒၣ် တဲဒၣ်လၢ Delta Airline Flight 2601 has been cancelled ဒီး ဘၣ်ဟးထီၣ် 6 နၣ်ရံၣ် ပှၤ cancel အီၤန့ၣ် ကမၤကလဲၣ်. Okay, ပကတဲဆိလၢတၢ်ကစီၣ်မ့ၢ်ဝံၤန့ၣ် ပကကိးဝဲဒၣ် airline လၢခဲကၢၤ အဝဲန့ၣ် ဒီး ခဲအံၤန့ၣ် ယကပာ်ဖျါထီၣ်ဝဲဒၣ်လၢ Karenni National Day နီၤ, ကရံၣ်နံၣ်ဒီကလုာ်မုၢ်နံၤ 147 ဂီၤနီၤ, အနံၣ် 147 ဒီး ကရံၣ်နံၣ်န့ၣ် သုဆိကမိၣ်ဒ်လဲၣ်နီၤ, ကရံၣ်နံၣ်န့ၣ် သုဆိကမိၣ်ဝဲဒၣ်ဒ်လဲၣ်, ယအဲၣ်ဒိးစံးတၢ်န့ၣ်နီၤ, ယနီၢ်ကစၢ်ဒၣ်ဝဲန့ၣ် ယအိၣ်ဖျဲၣ်ထီၣ်ဝဲဒၣ်လၢမိၢ်ခံလၢဃါလိၤန့ၣ် အိၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်ပူၤလီၤ. ဘၣ်ဆၣ်ဒီး ပဒိၣ်ထီၣ်န့ၣ် ပတန့ၢ်ဘၣ်တၢ်ခွဲးတၢ်ယာ်လၢပကမၤလိဝဲဒၣ် ကရံၣ်နံၣ်တၢ်စံၣ်စိၤ, ကညီတၢ်စံၣ်စိၤ, ခ့တၢ်စံၣ်စိၤမနုၤမတၤဘၣ်နီၤ. ပယီၤပဒိၣ်ဒၣ်ဝဲန့ၣ် ဒုးမၤလိလီၤပှၤတၢ်စံၣ်စိၤလၢ ပယီၤအတၢ်ဆဲးတၢ်လၤဒိၣ်စိလီၤ. ပယီၤသ့ၣ်တဖၣ်ဒုးကလၤဝါဒ်လဲၣ်, ပယီၤသ့ၣ်တဖၣ်ပၢတၢ်ဒ်လဲၣ်, ပယီၤသ့ၣ်တဖၣ်လိၣ်ပာ်မၤသးဒ်လဲၣ်. အဃိန့ၣ်နီၤ ပကစၢ်ဒၣ်ဝဲန့ၣ် ပကစၢ်ကလုာ်မးန့ၣ် ပတသ့ၣ်ညါဘၣ်, ပတၢ်စံၣ်စိၤပတသ့ၣ်ညါဘၣ်. အဃိန့ၣ်နီၤ ကရံၣ်နံၣ်ဝဲန့ၣ် ဒီကလုာ်မုၢ်နံၤန့ၣ်နီၤ ယသံကွၢ်ပှၤလၢအအိၣ်ဟဲလၢမိၢ်ခံတကွ့ၢ်တကွီၢ်နီၤ, နတဲပျါကီပှၤလၢကရံၣ်နံၣ်ဒီကလုာ်မုၢ်နံၤဒီး ကရံၣ်နံၣ်အတၢ်စံၣ်စိၤန့ၣ် ဆိကမိၣ်ပှၤတသ့ၣ်ညါအါဘၣ်. ဒ်လဲၣ်ဂ့ၤသ့ၣ်န့ၣ် ပသ့ၣ်ညါတၢ်စံၣ်စိၤဂ့ၤ တသ့ၣ်ညါဂ့ၤန့ၣ် ပသ့ၣ်ညါဝဲဒၣ် တၢ်လၢကရံၣ်နံၣ်န့ၣ် မ့ၢ်ဝဲဒၣ် ကလုာ်ဒူၣ်အါဖုလၢအအိၣ်ဝဲဒၣ်လၢကရံၣ်နံၣ်ကီၢ်စဲၣ် ပာ်ဖှိၣ်ထီၣ်သး ပာ်ဃုာ်ဝဲဒၣ်ဒီးပဒၢကယၤနီၤ, မနုၤမနီၤဧါနီၤ, မ့ၢ်ဝံၤန့ၣ် ပာ်ဃုာ်ဒီးပှၤကညီ, ဘၣ်မနုၤဃိလဲၣ် ပှၤကညီအိၣ်ဒီဒူၣ်လၢအဟဲဝဲဒၣ်လၢကီၢ်ရ့ၣ်ခံတပၤန့ၣ်န့ၣ် ပှၤကညီဖိလဲလဲလီၤ. ဘၣ်ဆၣ်ဒီးပှၤကညီပကူဧါနီၤ, ပှၤကညီကယၤနီၤ ကကိးဒ်လဲၣ်နီၤ, ပကတိၤတၢ်ပှၤကညီကျိာ်လီၤ, ဒီးပကိးလီၤသးလၢပှၤကညီလီၤ. အဝဲအံၤန့ၣ် ယဆိကမိၣ်ယအဲၣ်ဒိး share ဝဲဒၣ်တစဲးတမှဲၤဖိ ဘၣ်ဃးဝဲဒၣ်လၢ ကရံၣ်နံၣ် ကရံၣ်နံၣ် အမုၢ်နံၤ national ဒီကလုာ်မုၢ်နံၤဝဲအံၤအဂ့ၢ်အကျိၤစဲးတမှဲၤဖိ ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ဂီၤတဖၣ်နီၤ, အဝဲဒ်တၢ်ဂီၤဖးယံာ်လံ ဘှဲမျိုးနွယ်စု 2007 နီၤ, အဝဲဒ်ကမ့ၢ်လၢဒဲကဝီၤပူၤလၢဘျီခါ ဒီး ပမ့ၢ်ကွၢ်န့ၣ် တၢ်လၢကရံၣ်နံၣ်န့ၣ် ဘၣ်တၢ်သ့ၣ်ညါဝဲဒၣ်လၢကလၤဝါအစိၤလံၤလံၤ, ကလၤဝါသ့ၣ်ညါဝဲဒၣ် ဒီးလၢကလၤဝါအတၢ်ကွဲးတၢ်လဲပူၤန့ၣ် နကထံၣ်ဘၣ်ဝဲဒၣ် ကရံၣ်နံၣ်အဂ့ၢ်အကျိၤသ့ၣ်အိၣ်, နမ့ၢ် Google ဒၣ်လဲာ်န့ၣ် နကထံၣ်ဘၣ်ဝဲဒၣ် ကရံၣ်နံၣ်အတၢ်စံၣ်စိၤသ့ၣ်လၢကလၤဝါအစိၤဘၣ်တၢ်ကွဲးပာ်ဒီး ကရံၣ်နံၣ်ကလုာ်ဒူၣ်သ့ၣ်တဖၣ်အဂ့ၢ်အကျိၤ, ဒီးဖဲအံၤန့ၣ် ယအဲၣ်ဒိး share ဝဲဒၣ်တစဲးတမှဲၤဖိနီၤ, အိၣ်ဝဲဒၣ်အါမးဘၣ်ဆၣ်ဒီးက share ဝဲဒၣ်တစဲးလီၤ ဘၣ်ဃးဝဲဒၣ်လၢ ဒ်သိးပကသ့ၣ်ညါအါထီၣ်ဝဲဒၣ်ကရံၣ်နံၣ်အဂ့ၢ်အကျိၤတစဲးနီၤ, ဒီး လၢအဝဲန့ၣ် Treaty Engagement and Sanuts နီၤ, လံာ်တၢ်ကွဲးဝဲအံၤလၢကဘျံးပၤ 204 ပာ်ဖျါထီၣ်ဝဲဒၣ်နီၤ, လၢမုၢ်ထီၣ်ကလံၤစိး လၢအခိၣ်စီၤဖဲန့ၣ်န့ၣ် အိၣ်ဝဲဒၣ်နီၤ ပကူနီၤ, ပကူလၢ ကီၢ်ဆၢန့ၣ်မ့ၢ်ဝဲဒၣ် Salween River နီၤ, ခိၣ်လိာ်ကျိဒၣ်ဝဲဖဲန့ၣ်န့ၣ် ကလုာ်ဒူၣ်အိၣ်ဝဲဒၣ် tribe မ့ၢ်နီၤ, ကလုာ်ဒူၣ်အိၣ်ဝဲဒၣ်လၢအကိးလီၤဝဲဒၣ်အသးလၢကယၤန့ၣ်လီၤ. ဒီးဘၣ်တၢ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ်နီၤ ပယီၤဒ်န့ၣ် ကိးဝဲဒၣ်လၢ Karenni နီၤ, Red Karen ကညီဂီၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် ဘၣ်တၢ်သ့ၣ်ညါအခီၣ်ထံးလၢ ပှၤ British သ့ၣ်တဖၣ်လဲၤထံၣ်န့ၢ်ဝဲဒၣ်အဆိကတၢၢ်နီၤ, British အပဒိၣ်န့ၣ် လဲၤထံၣ်န့ၢ်ဝဲဒၣ် လဲၤဟံးစုကွၢ်မဲာ်ဘၣ်ဝဲဒၣ်ကရံၣ်နံၣ်သ့ၣ်တဖၣ်အဆိကတၢၢ်န့ၣ်လၢ 1836 ဖဲလၢ Commissioner of the Tenasserim Province Deputy Doctor Richardson တဝဲ အဝဲန့ၣ် Doctor Richardson တဝဲန့ၣ် လဲၤဟံးစုကွၢ်မဲာ်ဘၣ်ဝဲဒၣ်ကရံၣ်နံၣ်အဆိကတၢၢ်န့ၣ်လၢ 1836 တဝဲဖဲန့ၣ်, ဒီးအဝဲန့ၣ်အိၣ်ဝဲဒၣ်ဒီးအကစၢ် စီၤပှၤမ့ၢ်နီၤ, စီၤပှၤ လီၤဂာ်ဒ်သိးအလိၣ်အပာ်တဝဲတၢ်ပၢအဖီလာ်, ဒီး လၢခံန့ၣ် ကရံၣ်နံၣ်တဝဲန့ၣ် အဝဲပၢဝဲဒၣ်ကရံၣ်နံၣ်ဒ်စီၤပၤတဂၤအသိးမ့ၢ်နီၤ, ဒီးလၢ 8 နံၣ်အတီၢ်ပူၤဒၣ်ဝဲန့ၣ် ကရံၣ်နံၣ်ဒၣ်ဝဲန့ၣ် လီၤဖးဝဲဒၣ်ခံဖု လၢမုၢ်ထီၣ်တဖု ဒီးလၢမုၢ်နုာ်နီၤ, ကရံၣ်နံၣ်လၢမုၢ်ထီၣ်ဒီးကရံၣ်နံၣ်လၢမုၢ်နုာ်, ဒီးအဝဲသ့ၣ်တဖၣ်စ့ၢ်ကီး ဘၣ်တၢ်ပၢဝဲဒၣ်အီၤလၢအကစၢ်လိၣ်အပၢ်လီၤ. ဘၣ်ဆၣ်ဒီး ကရံၣ်နံၣ်လၢမုၢ်ထီၣ်တဖုန့ၣ် အဝဲသ့ၣ်တဖၣ်န့ၣ် အၢၣ်လီၤအီလီၤဝဲဒၣ်လၢစီၤပၤလၢအမ့ၢ်ဒၣ်ပယီၤစီၤပၤ Burma စီၤပၤဖီလာ်, မ့မ့ၢ်ဝဲဒၣ်ကရံၣ်နံၣ်လၢမုၢ်နုာ်အီၤဒ်န့ၣ် အဝဲသ့ၣ်အကစၢ်ပၢလီၤ. စံးစီၤပၤအိၣ်နာ်က့သ့ၣ် စီၤပၤလၢအအိၣ်ဝဲဒၣ်လၢပယီၤစီၤပၤဖီလာ် စံးတၢ်န့ၣ် လဲၤသ့ၣ်စးခးဝဲဒၣ်ပယီၤစီၤပၤတဝဲ, ဒီးမ့မ့ၢ်ဝဲဒၣ်လၢမုၢ်နုာ်ကရံၣ်နံၣ်အီၤဒ်န့ၣ် ပၢတၢ်န့ၣ် ကအိၣ်ဝဲဒၣ်အနံၣ် 90 ထဲန့ၣ်ညါ, ဒီးပၢတၢ်န့ၣ်ဒီး ခိၣ်နၢ်ဝဲအံၤန့ၣ် စီၤပၤဝဲအံၤမ့ၢ်နီၤ မ့ၢ်ဘၣ်တဲန့ၣ် လၢအဝဲအဖီလာ်န့ၣ် အဝဲဒၣ်ဝဲဃုဝဲဒၣ်တၢ်ဒီသဒၢလၢ British အအိၣ်, အဃိန့ၣ် လီၤဖးခံဖု အဝဲတဖုန့ၣ် သုးဘူးအသးစုပယီၤအိၣ်, အဝဲတဖုန့ၣ် သုးဘူးအသးစု ကီၢ်လၤဝါအအိၣ်, ဒီးလၢ 1855 ဖဲန့ၣ်တဝဲန့ၣ် agent တဂၤ လၢအမ့ၢ်ဝဲဒၣ် British ပဒိၣ်, British ပဒိၣ်တဝဲန့ၣ် အ agent တဝဲန့ၣ် ဘၣ်တၢ်ပာ်လီၤဝဲဒၣ်လၢကရံၣ်နံၣ်ကီၢ်စဲၣ်ဒူသဝီဖဲန့ၣ် ဒ်သိးကဟံးစုကွၢ်မဲာ်လိာ်သးဒီး ကီၢ်စဲၣ်လၢအအိၣ်ဘူးဝဲဒၣ်ဖဲန့ၣ်သ့ၣ်တဖၣ်န့ၣ်, ဒီးအဝဲန့ၣ် ဖဲန့ၣ်န့ၣ် တၢ်ဒုးတၢ်ယၤအိၣ်ဝဲဒၣ်နီၤ, ဒ်သိးကလုာ်ဒူၣ်သ့ၣ်ဒုးလိာ်သး မ့ၢ်ဝံၤန့ၣ် ဆါအီၣ်လိာ်သးဒ်သိးကုၢ်အသိးအိၣ်စ့ၢ်ကီး, ဒီးလၢ January 1857 ဖဲန့ၣ်န့ၣ် Deputy Commissioner လၢ Taungoo နီၤ, လၢ Taungoo နီၤ, ပယီၤကိးဝဲတီအူတဝဲဖဲန့ၣ် လၢအမ့ၢ်ဒၣ် Mr. E. O'Reilly တဝဲန့ၣ် အဝဲတဝဲ မၤသကိးတၢ်ဒီးကရံၣ်နံၣ် သူၣ်ထီၣ်ဝဲဒၣ်တၢ်ရ့လိာ် လၢတၢ်ကူလဲမၤကၤအဂီၢ်, ဒီးဖဲလၢအဝဲသ့ၣ်မ့ၢ်လဲၤဟးအိၣ်ကိးလိာ်သးန့ၣ် အဝဲသ့ၣ်မၤသံဝဲဒၣ်ပနၢ်, ဒီးမၤသံဝဲဒၣ်ပနၢ် ဒီးအီၣ်သကိးဝဲဒၣ်တၢ်, မ့ၢ်ဝံၤန့ၣ် ဟံးဃာ်ဒၣ်ပနၢ်အနၢၤတဂၤတခါ လၢအမ့ၢ်ဝဲဒၣ်နီၤ တၢ်ရ့လိာ်သး ဒီးတၢ်ပာ်လုၢ်ပာ်ပှ့ၤလိာ်သးအတၢ်ပနီၣ်န့ၣ်လီၤ. ဒီးအဝဲန့ၣ် စးထီၣ်ဝဲဒၣ်လၢကရံၣ်နံၣ်လၢမုၢ်နုာ်တပၤ အခိၣ်နၢ်တဝဲန့ၣ် ဟံးန့ၢ်ဝဲဒၣ် တၢ်မၤစၢၤလၢ အဲကလံးအဖီလာ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဟံးစုကွၢ်မဲာ်လိာ်သး ဒ်သိးသကိးမ့ၢ်နီၤ alliance နီၤ friendship ဒ်န့ၣ်မ့ၢ်နီၤ, အဝဲအံၤန့ၣ်မ့ၢ်ဝဲဒၣ် ကရံၣ်နံၣ်လၢ 1800 နံၣ်သ့ၣ်တဖၣ်အပူၤ, ဒီးကရံၣ်နံၣ်အထံကီၢ် ပှၤကညီဂီၢ် ရဲခရံအထံကီၢ်တဝဲန့ၣ် အိၣ်ဝဲဒၣ်ဒီးကစၢၢ်ကလိသ့ၣ်တဖၣ်, ဒီးတဲဝဲဒၣ်လၢ ပှၤနီၣ်ဂံၢ်တဝဲန့ၣ် ကအိၣ်ဝဲဒၣ် အဝဲန့ၣ်အလဲၢ်မ့ၢ်နီၤ, ကရံၣ်နံၣ်ထံကီၢ်အလဲၢ်ကအိၣ်ဝဲဒၣ် 7200 square miles, ဒီးလၢမုၢ်ထီၣ်ကရံၣ်နံၣ်န့ၣ် ပှၤထီၣ်ဘးဝဲဒၣ်တုၤလၢ Salween River နီၤ, ဃိၣ်လိာ်ကျိကၢၢ်န့ၣ်, ဒီးပှၤနီၣ်ဂံၢ်ကအိၣ်ဝဲဒၣ် 180,000, ဒီးလၢမုၢ်နုာ်ကရံၣ်နံၣ်န့ၣ် ပှၤကအိၣ်ဝဲဒၣ်အဂၤ 36,600 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးတခါလၢယထံၣ်ဘၣ်ဝဲဒၣ်. အဃိန့ၣ်နီၤ ဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢ ဒီပုၢ်ဝဲၢ်ကရံၣ်နံၣ်အဂ့ၢ်အကျိၤတစဲးတမှဲၤဖိ, ဒီးခဲအံၤန့ၣ် ယကပျးန့ၢ်ဝဲဒၣ်နီၤ video လၢ အဝဲသ့ၣ်မၤဝဲဒၣ်တၢ်ဟူးတၢ်ဂဲၤသ့ၣ်မ့ၢ်နီၤ. အားလုံး ပါဝင်ပေးကြပါ အားလုံး။ Okay နီၤ, အဝဲအံၤန့ၣ်မ့ၢ်ဝဲဒၣ် ယ share ဝဲဒၣ်တစဲးတဝဲဖိလီၤ. ဘၣ်ဃးဝဲဒၣ်လၢအဝဲသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ် ဒီးသုဟ့ၣ်ဂံၢ်ဟ့ၣ်ဘါဝဲဒၣ်သ့ၣ်တဖၣ်နီၤ. ယ thumbs up ကွဲးလီၤဒၣ် comment ဒီး subscribe စ့ၢ်ကီးဝဲဒၣ်လၢ Global ကညီ News YouTube channel န့ၣ်တက့ၢ်နီၤ. Bye bye, ထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ. ယကဘၣ်ဆဲးကွၢ်မ့ၢ်ယကဘီယူၤကမၤယသးဒ်လဲၣ် ယဘၣ်ကိးအဝဲသ့ၣ်အဃိန့ၣ် ဆၢမုၢ်လၢ်လၢကဘီယူၤဂၤကအိၣ်လီၤ. ဘၣ်မနုၤဃိလဲၣ် ယပှ့ၤပာ်ကဘီယူၤလၢဖဲန့ၣ် 29 သီ ယဘၣ်ဟဲက့ၤမး အဃိန့ၣ် ယတအဲၣ်ဒိးလၢအကွၢ်စးလိာ်သးဘၣ်. Bye bye.